ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် လါ December 8 သီ 2022 မ့ၢ်ဝဲဒၣ် Thursday မုၢ်လ့အိၣ် ဒီးခဲအံၤန့ၣ် ပကတဲဘၣ်ဃးဝဲဒၣ် ပှၤဟံးလိာ်စ့မ့ၢ်ဝံၤန့ၣ် ဘၣ်မနုၤဃိပှၤတဟ့ၣ်က့ၤဘၣ်ဘၣ်လဲၣ်နီၤ. အဃိသတးန့ၣ် ယဆိကမိၣ်ဒ်ပှၤကိးဂၤဒဲးဒ်လဲၤခီဖျိဘူးဘၣ်ဝဲလီၤ. အဃိသတးန့ၣ် ပှၤလၢအအိၣ်လၢဖဲအံၤန့ၣ် အဟံးလိာ်ဘူးပှၤစ့မ့ၢ်ဂ့ၤ, ပှၤဟံးလိာ်နစ့ဒီးပှၤတဟ့ၣ်က့ၤမ့ၢ်ဂ့ၤန့ၣ် အိၣ်ပှဲၤဂၤလဲၣ်. ယဆိကမိၣ်ဒ်ပှၤကယူၤထီၣ်ဝဲဒၣ်စ့ကိးဂၤဒဲးလီၤနီၤ. ဒီးဘၣ်ဃးဝဲဒၣ်လၢတၢ်ဟံးလိာ်စ့တခါအံၤဒီး ပှၤလိၣ်ဘၣ်စ့ နဟ့ၣ်လိာ်မ့ၢ်ဂ့ၤ, ဒီးမ့တမ့ၢ်ဒီး ပှၤပှ့ၤတၢ်ဖိတၢ်လံၤလၢနအိၣ်မ့ၢ်ဂ့ၤနီၤ, ဒီးတုၤလၢအဆၢကတီၢ်လၢပှၤဘၣ်ဟ့ၣ်အီၤဒ်န့ၣ် ပှၤမၤနၤဒ်လဲၣ်, ပှၤမၤနၤကဒံကဒါနီၤ, ဘျံးခိၣ်ဘျံးခံ အကဲထီၣ်တၢ်ကီတၢ်ခဲ. အဃိသတးန့ၣ် ယအဲၣ်ဒိးတဲဘၣ်ဃးဝဲဒၣ် တၢ်ဝဲန့ၣ်တစဲးဖိနီၤ. ဒီး ညီနုၢ်န့ၣ်နီၤ, ပှၤမ့ၢ်ဃ့စ့လၢပအိၣ်န့ၣ် ဒ်လဲၣ်, ပှၤမဲာ်သၣ်န့ၣ်နံၤကမှံလီၤနီၤ, မ့ၢ်ဧါနီၤ. မၤစၢၤယၤနီၤ, ခဲမုၢ်ဆ့ၣ် ဟ့ၣ်ကီးယၤစ့, ယလိၣ်ဘၣ်စ့နီၤ, ယကဟ့ၣ်က့ၤနၤတဘျီဃီလီၤနီၤ. မ့မ့ၢ်လၢအမဲရကၤန့ၣ် ကမ့ၢ်ဒ်လဲၣ်, ယဆၢမ့ၢ်ဟဲနုာ်တနွံညါအံၤန့ၣ် ယကဟ့ၣ်က့ၤနၤလီၤ. မ့တမ့ၢ်ဘၣ်န့ၣ် ယကျ့ဆၢဝံၤန့ၣ် ယကဟ့ၣ်က့ၤနၤလီၤ. ဘၣ်ဆၣ်ဒီး တုၤလၢအဆၢကတီၢ်ဘၣ်န့ၣ်နီၤ, ပှၤတဟ့ၣ်က့ၤပှၤစ့ဘၣ်, ပမ့ၢ်လဲၤဃ့အီၤန့ၣ် ပှၤမၤဒ်လဲၣ်နီၤ, ပှၤပာ်ပှၤမဲာ်သၣ်ဒ်သိးလၢ အဝဲန့ၣ် ပဒ့ကမၣ်အိၣ်ပှၤဟီ, ပှၤဘၣ်ဟ့ၣ်ပှၤ, တုၤလၢပလဲၤဃ့အီၤဒ်န့ၣ် ပှၤပာ်မဲာ်သၣ်ဒ်သိးလၢ ပကဲထီၣ်က့ၤလၢပတၢ်ကမၣ်နီၤ. အဃိသတးန့ၣ် ယကတဲဘၣ်သုအဒိတခါနီၤ, အဒိ ယသ့ၣ်ညါလၢသုဝဲစ့ၢ်ကီးနာ်က့ သုတၢ်အဒိဒီဒူၣ်လီၤနီၤ. ဘၣ်မနုၤဃိလဲၣ် ပှၤဟံးလိာ်စ့လၢသုအိၣ်န့ၣ်ကအိၣ်လီၤ. အဃိသတးန့ၣ် ယသကိးတဂၤနီၤ, အလိၣ်ဘၣ်ဝဲဒၣ်စ့, လိၣ်ဘၣ်ဝဲဒၣ်စ့ dollar 50000, ဘျီဒ်န့ၣ်နီၤ ပရ့လိာ်သးနီၤ, ဒီး ပ trust မူနီၢ်လီၤနီၤ, trust မူနီၢ်လီၤနီၤ, ဒီး အဝဲလိၣ်ဘၣ်ဝဲဒၣ်တၢ်မၤစၢၤဒီးဟံၣ်ဖိဃီဖိတၢ်ကီတၢ်ခဲ ဖဲန့ၣ်ဆၢကတီၢ်န့ၣ် ယမၤတၢ်မ့ၢ်နီၤ, လၢအပူၤကွံာ်တနံၣ်နီၤ, 2021 အပူၤမ့ၢ်နီၤ. အဃိသတးန့ၣ် ယမၤတၢ် ယစ့ဟဲနုာ်, ယစ့ဟဲနုာ်ကိးမုၢ်လါဒဲးနီၤ, ကိးမုၢ်လါဒဲးဒီး ယစ့န့ၣ်အိၣ်ပိၣ်နီၤ, စံးတၢ်န့ၣ် ကိးနွံဒဲး ယလဲၤ shopping သ့ၣ်မနုၤသ့ၣ် ယစ့အိၣ်ပိၣ်နီၤ. ဘၣ်မနုၤဃိလဲၣ် ယမၤတၢ်န့ၣ် တလါန့ၣ် ထဲလီၤလၢတၢ်မၤ company န့ၣ် ဟဲနုာ်ဝဲဒၣ် 40000 50000 ဒီးယမၤ YouTube န့ၣ် န့ၢ် 20000 30000 န့ၣ်ဒီး အဝဲန့ၣ် စ့န့ၣ်အိၣ်ပိၣ်နီၤ. ဘျီဒ်န့ၣ် ယသကိးတဝဲန့ၣ် တဲယၤမ့ၢ်နီၤ, ဟ့ၣ်လိာ်သးစ့နီၤ, တၢ်လိၣ်ဘၣ်စ့ 50000 အရ့ဒိၣ်နီၤ, တၢ်ဟံးလိာ်လၢ bank န့ၣ် တဟဲတုၤဝဲဒၣ်ဆိဆိဘၣ်. အဃိသတးန့ၣ်နီၤ, နမ့ၢ်ဟ့ၣ်လိာ်သးန့ၣ် ကတုၤချ့တစဲး တၢ်လိၣ်ဘၣ်ဆိ, မ့ၢ်ဝံၤန့ၣ် တၢ်ကဟ့ၣ်က့ၤနၤလၢတလါတီၢ်ပူၤလီၤ တဲယၤ. ဘျီဒ်န့ၣ် ယၤန့ၣ် ယတဟ့ၣ်လိာ်ကြီပှၤစ့ဘၣ်. ဘၣ်မနုၤဃိလဲၣ် ယသ့ၣ်ညါဘၣ်စၢၤလံ တၢ်လၢစ့န့ၣ် နမ့ၢ်ဟ့ၣ်လိာ်ဝံၤန့ၣ်နီၤ, နမ့ၢ်ဟ့ၣ်လိာ်ပှၤညီဝံၤန့ၣ် နက့ၤဃ့က့ၤန့ၣ် တညီလၢၤဘၣ်. ဖဲန့ၣ်န့ၣ် ဘၣ်ဆၣ်ဒီးယသကိးတဂၤန့ၣ် ယ trust အီၤနီၤ, ဒီးယတဲအီၤ တလိၣ်ဘၣ်နီၤ, ယစ့အပိၣ်န့ၣ်အိၣ်မ့ၢ်နီၤ, ယစ့အပိၣ်န့ၣ်အိၣ် ယကဟ့ၣ်နၤ, ဒီးအဝဲန့ၣ် ယဟ့ၣ်လိာ်ဝဲဒၣ် 50000 အိၣ်ဒီးတၢ်မၤနီၣ်မၤဃါခဲလၢာ်လီၤ, bank statement သ့ၣ်မတၤသ့ၣ်အိၣ်ဝဲဒၣ်ခဲလၢာ်. ဘျီဒ်န့ၣ် ယဟ့ၣ်လိာ်အီၤဝံၤ ဘျီဒ်န့ၣ် ကဘၣ်ဒၣ်ခံလါသၢလါ ဘျီဒ်န့ၣ် အဝဲတဲယၤမ့ၢ်နီၤ, တၢ်ကဘၣ်ဟ့ၣ်က့ၤနၤစ့ဧါနီၤ. ဘျီယတဲအီၤမ့ၢ်နီၤ, နစ့အိၣ်လံဧါ, မ့ၢ်အိၣ်လၢနကဟ့ၣ်က့ၤယၤန့ၣ် နဟ့ၣ်က့ၤယၤသ့, ဘၣ်ဆၣ်ဒီးနစ့မ့ၢ်တအိၣ်ဒံးဘၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤဃိလဲၣ် ယတၢ်ဟဲနုာ်အိၣ်ဒံး, ဘၣ်ဆၣ်ဒီး မ့ၢ်တုၤဝဲဒၣ်လၢ 2022 လါ June အပူၤန့ၣ် နဘၣ်ဟ့ၣ်က့ၤယၤသပှၢ်တၢၢ်. ဘၣ်မနုၤဃိလဲၣ် ယကဟးထီၣ်ဟးလီၤဒီးယလိၣ်ဘၣ်ဝဲဒၣ်စ့နီၤ. ဒီးယတဲအီၤဒ်န့ၣ်ဝံၤဒီးအဝဲန့ၣ် ပဒီသကိးဒီးပနာ်လိာ်သး, ဒီးတုၤလၢလါ June ပူၤနီၤ ယဒုးသ့ၣ်ညါအီၤလၢကဟ့ၣ်ယၤစ့ဘၣ်န့ၣ်န့ၣ် တဟ့ၣ်ဘၣ်နီၤ, တဲဝဲဒၣ်လၢစ့ Come here. တဲဝဲဒၣ်လၢအဝဲန့ၣ် ကဟ့ၣ်လၢလါ July ပူၤ, okay နီၤ, လါ July ပူၤန့ၣ် အဝဲဆှၢဒၣ် 15000 ပီၣ်, အိၣ်တ့ၢ်ဝဲဒၣ်အဝဲန့ၣ် စံးလဲၣ် အိၣ်တ့ၢ် 30000 ဘျဲၣ်မ့ၢ်ဧါနီၤ, အိၣ်တ့ၢ်ဒၣ်အဝဲန့ၣ် 35000 ပီၣ်ဒီး လါ July နီၤ, လါ July လၢ 2022 ပူၤနီၤ, ဒီးစးလၢဖဲန့ၣ်န့ၣ် ယတဲအီၤမ့ၢ်နီၤ, နဘၣ်ဟ့ၣ်လီၤက့ၤစ့ခဲန့ၣ် ခဲလၢာ်ခဲဆ့မ့ၢ်, ဘၣ်မနုၤဃိလဲၣ် ယတဲလံနၤ ယမ့ၢ်လိၣ်ဘၣ်ဆၢကတီၢ်န့ၣ် ယကဃ့က့ၤနီၤ. အဃိသတးန့ၣ် အဝဲ လါ June ပူၤ လါ July န့ၣ် အဝဲဟ့ၣ်ယၤ 15000 ပီၣ်, August တဟ့ၣ်ဘၣ်, September တဟ့ၣ်ဘၣ်, November တဟ့ၣ်ဘၣ်နီၤ, ယဒုးသ့ၣ်နီၣ်ကိးမုၢ်လါနီၤ, တုၤဝဲဒၣ်လၢ December မးန့ၣ် တဟ့ၣ်ဘၣ်. အဃိသတးန့ၣ် ယမိၢ်မှံထီၣ်တၢ်နီၤ, ယမိၢ်မှံထီၣ်တၢ်ဒီးယတဲမ့ၢ်နီၤ, ယဘၣ်ဃ့က့ၤယစ့န့ၣ် ယဘၣ်ဃ့ဒ်သိးလၢယဃ့အီၣ်တၢ် လီၤဂာ်ဒ်သိးလၢတ downside န့ၣ်နီၤ, ယတူၢ်ဘၣ်တမုာ်ဘၣ်နီၤ. အဃိသတးန့ၣ် နမ့ၢ်ဟ့ၣ်ယၤဟ့ၣ်, နမ့ၢ်တဟ့ၣ်ဘၣ်ဒီးကျဲကအိၣ်လီၤနီၤ, ယက post လီၤဒီလါလၢ social media တုၤလၢနဟ့ၣ်က့ၤလီၤနီၤ. အဃိသတးန့ၣ် သကိးဖဲလဲၣ်သကိးဂ့ၤသ့ၣ်န့ၣ် တၢ်လၢပသူၣ်စူၤသးစူၤန့ၣ် အိၣ်စ့ၢ်ကီးဝဲဒၣ်ဒီးအ limit နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ပှၤဟံးလိာ်ဘူးသုစ့အိၣ်ဧါနီၤ. ပှၤမ့ၢ်ဟံးလိာ်ဘူးသုစ့န့ၣ်နီၤ သုလဲၤခီဖျိဘၣ်ဒ်လဲၣ်. သုမ့ၢ်ဃ့က့ၤသုစ့န့ၣ် ပှၤပာ်ဘၣ်မဲာ်သးဒ်လဲၣ်နီၤ. ပှၤမ့ၢ်ဃ့လိာ်စ့ခါန့ၣ် ဝဲတဲ အ့ ဒိၣ်မုၢ်ပှၢ်ဧၢနီၤ, မၤဆိယၤစ့ယဲၢ်ပီၢ်ဧါ, ခဲကနွံယဟ့ၣ်က့ၤနၤလီၤဧါနီၤ. နမ့ၢ်တဲအီၤတအိၣ်ဘၣ်တဲ ဝံသးစူၤလီၤ ယဲၢ်ပီၢ်လီၤ ယဲၢ်ပီၢ်လီၤ, န့ၣ်နတၢ်ဟဲနုာ်နဝၤမၤဒၣ်စ့ နမၤဒၣ်စ့မ့ၢ်ဧါနီၤ, ဝဲတဲနၤန့ၣ်. ဘျီဒ်န့ၣ် မ့ၢ် အ့ ဒိၣ်မုၢ်ပှၢ် ယကဟံးဆိတၢ်ခါအံၤနီၤ, ယမ့ၢ်ဒိး text မးန့ၣ် ယကဟ့ၣ်က့ၤနၤနီၤ. ဘျီဒ်န့ၣ် နအိၣ်ခိးအိၣ်ခိးအိၣ်ခိးဘၣ်န့ၣ် တဟ့ၣ်က့ၤဘၣ်, နလဲၤဃ့ဘၣ်စ့န့ၣ် တဲ နတဲလၢနကဟ့ၣ်က့ၤယၤစ့မ့ၢ်ဧါ, ဒီးဃ့ဒီယံာ်ဒ်လဲၣ်, ပစ့မ့ၢ်အိၣ် ပကဟ့ၣ်လီၤဝဲနၤသၢနီၤ. မ့တမ့ၢ်ဘၣ်ဒီး နကိး phone ဒီး တဖီၣ်လၢၤဘၣ်, န text message ဒီး တကွၢ်လၢၤဘၣ်, block ကွံာ်နၤ မ့ၢ်ဧါ. စိၤဆၢကတီၢ်ခဲအံၤ အဃိသတးန့ၣ် တၢ်လၢတၢ်ဟ့ၣ်လိာ်စ့တခါန့ၣ် မ့ၢ်ဟး share မ့ၢ်သ့န့ၣ် ဟး share စးခီနီၤ. မ့ၢ်ဟး share မ့ၢ်သ့န့ၣ် ဟး share စးခီ ဘၣ်မနုၤဃိလဲၣ်, နဟ့ၣ်လိာ်ပှၤစ့န့ၣ်နီၤ မ့မ့ၢ်ဒၣ်နသမူသကိးန့ၣ် တုၤဒၣ်လဲာ်လၢ နတၢ်ရ့လိာ်ဟးဂီၤဝဲဒၣ်သ့, နဃ့က့ၤစ့နီၤ, ဘၣ်မနုၤဃိလဲၣ်, နပာ်လၢ အိ ယသကိးလီၤ နဃ့တဘူးဘၣ်အါနၤ, ဒီးနမ့ၢ်ဃ့န့ၣ် တဲ ဒီမုၢ်ဒီသကိးဒီးဃ့ဒီယံာ်ဘၣ်န့ၣ် ခံဂၤဘၢၣ်စၢၤန့ၣ်လီၤဂာ်ဒ်သိးလၢ အဝဲန့ၣ်တၢ်ကွၢ်တကျ့လိာ်သးအိၣ်ထီၣ် မ့ၢ်ဝံၤန့ၣ် ယံာ်ယံာ်အီၤန့ၣ် နဒီသကိးဒၣ်လဲာ်န့ၣ် နတၢ်ရ့လိာ်ဒၣ်ဝဲန့ၣ် ဟးဂီၤဝဲဒၣ်. အဃိန့ၣ် ခဲအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ဂ့ၢ်နီၤ, တၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်လၢ ပှၤဟံးလိာ်စ့နီၤ လၢနအိၣ်, ဒီးနမ့ၢ်ကွၢ်လၢအမဲရကၤန့ၣ် နမ့ၢ်ပာ်လၢ နမ့ၢ်ကွၢ်လၢအမဲရကၤန့ၣ် တၢ်လၢနဟံးလိာ်စ့န့ၣ်တညီဘၣ်နီၤ, ပမ့ၢ်လဲၤဟံးလိာ်စ့လၢအဝဲန့ၣ် ပမ့ၢ်လဲၤဟံးလိာ်စ့လၢ bank န့ၣ် မနုၤလဲၣ်, ပှၤဃ့ပှၤစ့အ့ၣ်နီၤ, ပှၤဃ့ပှၤစ့အ့ၣ် တကးဒံးဘၣ်န့ၣ် နလဲၤဟံးလိာ်စ့လၢ bank န့ၣ် အဝဲန့ၣ် နကဘၣ်ဟ့ၣ်ဝဲဒၣ်မနုၤလဲၣ် interest နီၤ, နဘၣ်ဟ့ၣ်ဝဲဒၣ်စ့အ့ၣ်စ့ တကးဒံးဘၣ်န့ၣ် မုၢ်နံၤမုၢ်သီလၢနဘၣ်ဟ့ၣ်က့ၤဝဲဒၣ်အတဲာ်အပျုၢ်န့ၣ်အိၣ်လီၤ. အဒိယပှ့ၤဟံၣ်တဖျၢၣ်န့ၣ် ယပှ့ၤဟံၣ်တဖျၢၣ်န့ၣ် ယဟံးလိာ်စ့လီၤမ့ၢ်ဧါ. အဒိယပှ့ၤဝဲဒၣ်ဟံၣ်တဖျၢၣ်န့ၣ် ယဟံၣ်တဖျၢၣ်န့ၣ် ပာ်ကစၢ်လီၤတဲာ်ဝဲဒၣ်ခံကလီၢ်, ခံကလီၢ်န့ၣ် ဟ့ၣ်လီၤပာ်စ့ဝဲန့ၣ် 500 လံ, ဘၣ်ဆၣ်ဒီးစ့အဂၤဆၢန့ၣ် ယလဲၤဟံးလိာ်လၢ bank နီၤ. Bank န့ၣ် သၢခံသၢတမ့ၢ်လၢအကွၢ်ဝဲဒၣ်အီၤမုၢ်မုၢ်အ့ၣ်နီၤ, I know you, I give you money, no နီၤ. အကကွၢ်ဝဲဒၣ်န credit နီၤ, အကသံကွၢ်နၤ, အကဆဲးကွၢ်ဝဲဒၣ်န credit အိၣ်ဆံးအါလဲၣ်, ဒီးနတၢ်ဖံးတၢ်မၤ နစ့ဟဲနုာ်အိၣ်ဆံးအါလဲၣ်, နစ့ဟးထီၣ်လၢနဘၣ်ဟ့ၣ်တၢ်ဘူးတၢ်လဲအိၣ်ဆံးအါလဲၣ်, ဒီးကွၢ်ဝဲဒၣ်လၢနီၤ, ကွၢ်ဝဲဒၣ်လၢ နမ့မ့ၢ်ပှၤလၢအဟ့ၣ်က့ၤဝဲဒၣ်စ့ဝဲအံၤန့ၣ်မးန့ၣ် အဝဲဟ့ၣ်လိာ်နၤစ့လီၤမ့ၢ်ဧါနီၤ. ဟ့ၣ်လိာ်နၤစ့ ဒီးနဟံးလိာ်စ့ဝဲန့ၣ် ပာ်ကစၢ်ဝဲန့ၣ် 1 ကလီၢ် 800 နီၤ, 1 ကလီၢ် 500, ဒီးနဟံးလိာ်ဝံၤအီၤဒ်န့ၣ် တဲနၤ အနံၣ် 30 တီၢ်ပူၤန့ၣ် တၢ် 1 ကလီၢ် 500 ဝဲအံၤန့ၣ် နဘၣ်လီၤဝဲဒၣ်ဒီးအအ့ၣ်န့ၣ် 4%, 4% န့ၣ် အနံၣ် 30 ပှဲၤထီၣ်န့ၣ် ကဲထီၣ်ဒ်လဲၣ်နီၤ, သၢကလီၢ်လွံၢ်ကလီၢ်မ့ၢ်ဧါ. အဝဲန့ၣ် ဘၣ်ဆၣ်ဒီးမ့မ့ၢ်ဒၣ်လၢ ဒီပုၢ်ဒီသကိးဧါ ဒီပုၢ်ဝဲၢ်ဧါနီၤ, ဟံၣ်ဖိဃီဖိဧါ ဟံးလိာ်သးစ့အီၤဒ်န့ၣ် တၢ်ဒ်န့ၣ်တအိၣ်ဘၣ်မ့ၢ်ဧါ, တၢ်ဒ်န့ၣ်တအိၣ်ဘၣ်. ဘၣ်မနုၤဃိလဲၣ် ဘၣ်မနုၤဃိလဲၣ်နီၤ, သၢတမံၤန့ၣ် အကဲဝဲဒၣ် open ended နီၤ, open ended စံးတၢ်န့ၣ် နသကိးမ့ၢ်ဃ့လိာ်နၤစ့န့ၣ်နီၤ, ဒီးအဝဲကတဲနၤ အၢ ဟ့ၣ်လီၤယၤစ့, ဒီးယကဟ့ၣ်က့ၤနၤလၢလါဝဲဝဲ, ဘၣ်ဆၣ်ဒီးတၢ်မၤနီၣ်မၤဃါတအိၣ်ဘၣ်မ့ၢ်ဧါနီၤ, နဟ့ၣ်လီၤဝံၤဘျီဒ်န့ၣ် တုၤလၢမုၢ်နံၤဆၢကတီၢ်လၢဘၣ်ဟ့ၣ်က့ၤအီၤဒ်န့ၣ် တဟ့ၣ်ဘၣ်နီၤ, တဟ့ၣ်ဘၣ်န့ၣ် နအါနၢ်အီၤနိခီ, အ့ ဒီးပှၤတဂၤတဲပာ်ယၤတလါဒီး တလါပှဲၤထီၣ်လံ တနွံလံတဟ့ၣ်ဒံးဘၣ်. အ့ ဒီးဘျီဒ်န့ၣ် နဆိကမိၣ် အ့ ဒီမုၢ်ဒီသကိး ကအိၣ်ခိးန့ၣ်အသီတနွံ, နအိၣ်ခိးစၢ်ကွၢ် နအိၣ်ခိးစၢ်ကွၢ်အသီတနွံ, အသီတနွံဝံၤအီၤဒ်န့ၣ်နီၤ, နသကိးတဟ့ၣ်နၤဘၣ်, ဒီးနလဲၤဃ့ပှၤစ့အီၤဒ်န့ၣ်, ကိးဖျဲးတဲ, နလဲၤဃ့ပှၤစ့အီၤဒ်န့ၣ် ပှၤပာ်မဲာ်သးလါယုၢ်လၢ်နီၤ, တလီၤဆီန့ၢ်မးလၢ အဝဲန့ၣ် အဃ့လိာ်နၤစ့ခါအီၤဒ်န့ၣ် အကဘါထီၣ်မးနၤလီၤ, အကဘါထီၣ်မးနၤလီၤနီၤ. နလဲၤဃ့လိာ်, နလဲၤဃ့က့ၤနကစၢ်စ့အီၤဒ်န့ၣ် တဘၢန့ၣ်လၢနကဘၣ်လဲၤကဲတဒါစါနီၤ. ပှၤပာ်ညါမဲာ်သးန့ၣ်နီၤ. အဃိသတးန့ၣ် ယၤန့ၣ် ယဟ့ၣ်လိာ်ပှၤစ့တမုာ်နီတစဲးဘၣ်. ယမ့ၢ်ဟ့ၣ်လိာ်ပှၤစ့န့ၣ် ယသးဆါတခါလၢယမ့ၢ်ဘၣ်လဲၤဃ့က့ၤန့ၣ် ယဘၣ်ဆီၣ်လီၤညါသးလၢပှၤခီၣ်ဒ့ဖီလာ်န့ၣ်နီၤ. ယကစၢ်စ့ဒီးနီၤ ယဃ့က့ၤန့ၣ် ယဘၣ်ဘါကညးလီၤက့ၤညါပှၤညီနီၤ. အဃိသတးန့ၣ် တၢ်ကန့ၣ်န့ၣ် တမုာ်နီတစဲးဘၣ်နီၤ. တၢ်လၢတၢ်ဟ့ၣ်လိာ်စ့တခါန့ၣ်နီၤ open ended နီၤ personal ဟ့ၣ်လိာ်လိာ်သးစ့. ခံမံၤတမံၤန့ၣ်နီၤ အဝဲန့ၣ် အမ့ၢ်ကဘၣ်ဟ့ၣ်က့ၤနၤစ့န့ၣ် အတပာ်ဝဲလၢအရ့ဒိၣ်ဘၣ်နီၤ. အဒိပမ့ၢ်ဒင်းကါတခိၣ်လၢအမဲရကၤန့ၣ် we all know နီၤ, ပသ့ၣ်ညါကိးဂၤဒဲးလီၤ. ကိးမုၢ်လါန့ၣ် ပဘၣ်ဟ့ၣ်စ့လီၤ. နတဟ့ၣ်ဆၣ်ကွၢ် 2 လါန့ၣ် ပှၤဟဲသ့က့ၤနကါလီၤနီၤ. တလါန့ၣ် ပှၤဟ့ၣ်နၤဝါန့ၢ်ဒံး, 2 လါဘီဒ်န့ၣ် ပှၤဟဲသ့က့ၤနကါလီၤ. ဘၣ်ဆၣ်ဒီးနီၤ ဟ့ၣ်လိာ်က့ၤဝဲဒၣ်လၢသမူသကိးစ့အီၤဒ်န့ၣ် တမ့ၢ်ကန့ၣ်ဘၣ်နီၤ. ဒီးအဝဲန့ၣ် မုၢ်နံၤမုၢ်သီလၢကဟ့ၣ်က့ၤနၤစ့အီၤဒီး တပာ်လီၤဝဲစ့ဘၣ်နီၤ. အစ့အိၣ်ဒီးကစၢ်သူအီၤကွ့ၢ်ကွ့ၢ်လီၤနီၤ. နမ့ၢ်လဲၤဃ့အီၤ တအိၣ်ဒံးဘၣ် တအိၣ်ဒံးဘၣ် ခဲကလါ ခဲမုၢ်ဆ့ၣ် ခဲတစ့ၢ်နီၤ. တဆီဆီဒီး တုၤလၢပှၤတဂၤန့ၣ် ကသံမးန့ၣ် နတန့ၢ်က့ၤဘၣ်စ့ဘၣ်နီၤ. အဃိသတးန့ၣ် ခံထံၣ်တထံၣ်န့ၣ်နီၤ နမ့ၢ်ဟ့ၣ်လိာ်ဝဲဒၣ်ပှၤကဒဲကဒဲစ့ယါန့ၣ်န့ၣ် အဝဲသ့ၣ်တပာ်လုၢ်ပာ်ပှ့ၤဝဲ တပာ်လုၢ်ပာ်ပှ့ၤလၢမုၢ်နံၤမုၢ်သီလၢ ကဟ့ၣ်က့ၤနၤစ့ဘၣ်, ကဟ့ၣ်က့ၤနၤစ့ဘၣ်. ဒီးသၢထံၣ်တထံၣ်န့ၣ်နီၤ မၤဘၣ်ဒိမၤဟးဂီၤဝဲဒၣ် န relationship လီၤ. နသကိးတဂၤနရ့အီၤမုာ်ထဲလဲၣ်ထဲလဲၣ်နီၤ, တုၤမ့ၢ်လၢအဟံးလိာ်နစ့ဝံၤအီၤဒီး အမ့ၢ်မၤနၤကပၤကပၤန့ၣ် မၤသးဒ်လဲၣ်, မၤသးဒ်လဲၣ်, နတၢ်ရ့လိာ်ဟးဂီၤလီၤမ့ၢ်ဧါနီၤ, တကဲလၢနသကိးဘၣ်မး, ဒီပုၢ်ဝဲၢ်အကျါဒၣ်လဲာ်ကဲထီၣ်, ဒီပုၢ်ဝဲၢ်လီၤမးန့ၣ်နီၤ, ဃ့က့ၤစ့လဲၣ်လူၤဘၣ်လဲၣ်နီၤ, ဒီသကိးလီၤဒီး နဃ့က့ၤစ့လဲၣ်လူၤဘၣ်လဲၣ် မ့ၢ်န့ၣ် ဟးတဲအီၣ်နဂ့ၢ်လၢအလီၢ်ခံနီၤ, ပှၤတဂၤန့ၣ် ဟံးလိာ်ကီးစ့တပီၢ်ခံပီၢ် ဃ့ယၤကိးမုၢ်နံၤလီၤနီၤ, ကကန့ၣ်သ့ၣ်မ့ၢ်ဧါနီၤ, အဃိသတးန့ၣ် ဟးတဲအီၣ်က့ၤနဂ့ၢ်, မ့ၢ်ဝံၤန့ၣ် နဟ့ၣ်လိာ်ပှၤစ့နီၤ, ပှၤလိၣ်ဘၣ်စ့ခါဒ်န့ၣ် ပှၤဟဲဘါလီၤနၤနီၤ, ကဲမ့ၢ်လၢနီၤ အဝဲန့ၣ် နကဲကီၢ်ကစၢ်လီၤ, တုၤမ့ၢ်နကဃ့က့ၤဝဲဒၣ် နကစၢ်စ့အီၤဒ်န့ၣ်နီၤ, ပှၤပာ်နၤကဲမ့ၢ်အဝဲန့ၣ် homeless တဒီစါဃ့ပှၤစ့နီၤ, ပှၤကွၢ်တကျ့တကျိဘၣ်နၤ ပှၤတဲအီၣ်ဘၣ်နဂ့ၢ်နီၤ, အဃိသတးန့ၣ်နီၤ ဘၣ်ဃးလၢတၢ်ဟံးလိာ်ကျိၣ်စ့တခါန့ၣ်နီၤ, ဒီးအဃိသတးန့ၣ် နမ့ၢ်က့ၤဟ့ၣ်လိာ်ဝဲဒၣ်ပှၤစ့တဂၤဂၤန့ၣ်, နမ့ၢ်က့ၤဟ့ၣ်လိာ်ဝဲဒၣ်ပှၤစ့တဂၤဂၤန့ၣ် ကဘၣ်အိၣ်ဝဲဒၣ်ဒီးတၢ်မၤနီၣ်မၤဃါမူနီၣ်နီၤ, တဘၣ်မ့ၢ်လၢသကိးတဲ ဟ့ၣ်လိာ်ယၤစ့တပီၢ်ခံပီၢ်ဒီး ဟ့ၣ်လီၤကန့ၣ်ဒီး ဘၣ်ဟ့ၣ်က့ၤအမုၢ်နံၤအီၤဒီး တအိၣ်ဘၣ်နီၤ, ဘၣ်ဟ့ၣ်က့ၤသ့ၣ်တဖၣ် အဝဲတပာ်လုၢ်ပာ်ပှ့ၤဝဲဘၣ် ကန့ၣ်ကဲထီၣ်သ့, ဒီး term နီၤ စံးတၢ်န့ၣ် တၢ်လၢနဟံးလိာ်စ့န့ၣ် နမ့ၢ်ဟံးလိာ်စ့လၢ bank န့ၣ် အိၣ်ဝဲဒၣ်ဒီး term မ့ၢ်ဧါနီၤ, တၢ်လၢ term စံးတၢ်န့ၣ် condition တၢ်ဂ့ၢ်အဝီသ့ၣ်တဖၣ်နီၤ, တၢ်တမံၤန့ၣ် နဟံးလိာ်စ့လၢ bank လၢကါတခိၣ်ဂီၤန့ၣ် နကဘၣ်လီၤက့ၤဒၣ်ကိးမုၢ်လါဃိဒီးအအ့ၣ်နီၤ, နတဘၣ်စဲၤခံဝဲဒၣ်နီတလါဘၣ်မ့ၢ်ဧါနီၤ, တၢ်ဝဲန့ၣ်ကဲဒၣ် term, ဒီးကဲဝဲဒၣ်ဒ်သိး နမ့ၢ်ပှ့ၤဝဲဒၣ်ကါတခိၣ်န့ၣ် နမ့ၢ်ဘၣ်လီၤဝဲဒၣ် 5 လါအဂီၢ်, 5 လါဒ်မ့ၢ်ဘၣ်, 2 နံၣ်ဒီး 2 နံၣ်, 3 နံၣ်ဒီး 3 နံၣ်မ့ၢ်ဧါနီၤ, ဘၣ်ဆၣ်ဒီးနဟ့ၣ်လိာ်နသကိးအစ့န့ၣ် term တအိၣ်ဘၣ်, အဃိသတးန့ၣ် ဟ့ၣ်က့ၤမ့ၢ်မုာ်ဟ့ၣ်, ဟ့ၣ်မ့ၢ်တမုာ်ဘၣ်န့ၣ် ဝံၤလီၤမ့ၢ်ဧါ, Eli, Eli, ขอจุ๊บพ่อ Please go play. No talking loud, okay? Okay. ဒီးအဝဲန့ၣ် term သ့ၣ်တအိၣ်ဘၣ်နီၤ, အဃိသတးန့ၣ် နမ့ၢ်ကဟ့ၣ်လိာ်ပှၤတဂၤတဂၤစ့န့ၣ် နကဘၣ်မၤလီၤတံၢ်ဝဲဒၣ်နီၤ, ကဘၣ်အိၣ်ဝဲဒၣ်မနုၤသ့ၣ်တဖၣ်လဲၣ်နီၤ, တၢ်တထံၣ်န့ၣ် the long term နီၤ, နသကိးကဟ့ၣ်လိာ်နစ့န့ၣ် ခံပီၢ်သၢပီၢ်တမၢဧါန့ၣ်နီၤ, ကဘၣ်အိၣ်ဝဲဒၣ်ဒီး condition, okay, နဟ့ၣ်လိာ်ဝဲဒၣ်စ့ပှဲၤအံၤ မုၢ်နံၤမုၢ်သီဝဲအံၤနီၤ, ဒီးအဝဲန့ၣ် နကဟ့ၣ်က့ၤယၤလၢအနံၤသီဖဲလဲၣ်နီၤ, အဃိသတးန့ၣ် လၢအပူၤကွံာ်တဘျီန့ၣ် ယသကိးမုၣ်တဂၤဝဲကဲ Somali မ့ၢ်နီၤ, ဃ့လိာ်ယၤစ့ခံမၢမး, ခံမၢဝံၤဒ်န့ၣ် ယကွဲးဝဲဒၣ်လၢလံာ်မ့ၢ်နီၤ, တဲလၢကွဲးလီၤဝဲဒၣ်လၢလံာ်, မုၢ်နံၤမုၢ်သီဝဲအံၤ ယၤ ယမ့ၢ်ကွဲးလီၤမံၤနီၤ, ယဟ့ၣ်လိာ်ဝဲဒၣ်စ့လၢပှၤဝဲအံၤ ယၤယမံၤ ခံမၢ, ဒီးယအၢၣ်လီၤဝဲဒၣ်လၢ ယကဟ့ၣ်က့ၤဝဲဒၣ်စ့ဝဲအံၤန့ၣ် တလါတမၢ မ့တမ့ၢ်ဘၣ်, ယကဟ့ၣ်က့ၤစ့ဝဲအံၤတလါတပီၢ်, ဒီးတုၤဝဲဒၣ်လၢနံၣ်ကတၢၢ် ယကျဲထဲဝံၤန့ၣ် စ့ဝဲအံၤန့ၣ် ယကဟ့ၣ်က့ၤဝဲဒၣ်လၢအလၢာ်, အဝဲကွဲးလီၤဝဲဒၣ်ဒ်န့ၣ်, ဒီးယ sign အဝဲ sign ပမၤ copy ခံဘ့ၣ်, ဒီးကိးမုၢ်လါန့ၣ် အဝဲဟ့ၣ်ယၤတလါတပီၢ်နီၤ, တလါတပီၢ်အအ့ၣ်တအိၣ်ဘၣ်နာ်က့သ့ၣ်နီၤ, မၤလီၤတံၢ်လၢပန့ၢ်ဘၣ်က့ၤစ့နီၤ, တလါတပီၢ် တုၤလၢအဝဲကျဲထဲဝံၤအီၤဒ်န့ၣ် အဝဲဟ့ၣ်က့ၤယၤခဲလၢာ်ခဲဆ့နီၤ, အိၣ်ဒၣ်လီၤလၢယတဲအီၤလၢ မုၢ်နံၤမုၢ်သီဘၣ်လံနီၤ နဘၣ်ဟ့ၣ်က့ၤယၤနီၤ, ဘျီဒ်န့ၣ် အဝဲဟ့ၣ်က့ၤလီၤ. အဃိသတးန့ၣ်နီၤ အဝဲန့ၣ်နီၤ နကဘၣ်အိၣ်ဝဲဒၣ်ဒီး term သ့ၣ်တဖၣ်ဒီးမၤလီၤတံၢ်လီၤဆဲးဝဲဒၣ်နီၤ, ပှၤလၢနဟ့ၣ်လိာ်အီၤစ့တဂၤန့ၣ် နသမူသကိးဒၣ်လဲာ်န့ၣ် ပယီၤတဲဝဲဒၣ် အခုရှုံးမှနောင်ရှင်း, နဘၣ်တဲဆိဝဲဒၣ်ခဲအံၤ မ့ၢ်လၢလီၢ်ခံန့ၣ် ကရှဲဝဲဒၣ်နီၤ, နသကိးဒၣ်လဲာ်ဂ့ၤ နဒီပုၢ်ဝဲၢ်ဒၣ်လဲာ်ဂ့ၤ အမ့ၢ်ဃ့လိာ်နၤစ့န့ၣ် ဖဲလၢလၢအဟဲဘါလီၤနၤလၢဃ့လိာ်နၤစ့ခါန့ၣ် မၤသံဘၣ်စၢၤဃၣ်နီၤ, ဘၣ်မနုၤဃိလဲၣ် နမ့ၢ်နမၤသံဃၣ်ဘၣ်န့ၣ် ခဲကၢန့ၣ် နလဲၤဃ့က့ၤနစ့န့ၣ် နဘၣ်လဲၤဘါထီၣ်က့ၤအီၤနီၤ, အဃိသတးန့ၣ် ပှၤမ့ၢ်ဃ့လိာ်နၤစ့တဂၤန့ၣ် တဲအီၤ နသးလီဝဲဒၣ်စ့ဝဲအံၤ နမ့ၢ်အဲၣ်ဒိးဟ့ၣ်လိာ်မ့ၢ်နီၤ, okay နကဟ့ၣ်လိာ်ဝဲဒၣ်စ့ဝဲအံၤန့ၣ် တမၢဝဲအံၤန့ၣ် နကဟ့ၣ်က့ၤယၤဒ်လဲၣ်, နကဟ့ၣ်က့ၤယၤမုၢ်နံၤမုၢ်သီအလၢာ်လၢဖဲလဲၣ်နီၤ. မ့ၢ်ဝံၤန့ၣ် ကွဲလီၤဃာ်မုၢ်နံၤမုၢ်သီသ့ၣ်တဖၣ်ခဲလၢာ်ခဲဆ့ ဒီးအဝဲကဘၣ်ဟ့ၣ်ဝဲဒၣ် တၢ်မၤနီၣ်မၤဃါသ့ၣ်ဟံးန့ၢ်ဃာ် သမူသကိးသ့ၣ်နာ်က့ နမ့ၢ်တမၤဒ်န့ၣ်ဘၣ်န့ၣ်နီၤ လၢခံန့ၣ် ပှၤဘၣ်ဟ့ၣ်နစ့, နဃ့အီၤဒီးတဘူၣ်ဘူၣ်, ပှၤကဘၣ်ဟ့ၣ်နၤအီၤဒီး ပၢ်သးဒ်သိးအတသ့ၣ်ညါဘၣ်နီၤ, လၢပၢ်သးဒ်သိးလၢ မၤသးဒ်သိးလၢ အတသ့ၣ်ညါလၢာ်လၢအဟံးလိာ်နစ့ဘၣ်န့ၣ် အဃိသတးန့ၣ် ကဲထီၣ်ဝဲဒၣ်သ့မ့ၢ်နီၤ. အဃိန့ၣ် ယၤန့ၣ် တကဲထီၣ်ဒီးယၤအါစုအါဘျီဘၣ်နီၤ, ဒီးယတဟ့ၣ်လိာ်ကြီပှၤစ့ဘၣ်, ယတဟ့ၣ်လိာ်ပှၤစ့ဘၣ်ဒ်န့ၣ်အသိးန့ၣ် ယတဟံးလိာ်စ့ၢ်ကီးပှၤစ့ဘၣ်. ယမ့ၢ်ဟ့ၣ်လိာ်ပှၤစ့န့ၣ်ယၤ, ယမ့ၢ်ဟံးလိာ်ပှၤစ့န့ၣ်ယၤ, ယမံမးတန့ၢ်ဘၣ်နီၤ, ယမံမးတန့ၢ်ဘၣ်. ဘၣ်မနုၤဃိလဲၣ်နီၤ, လီၤဂာ်ဒ်သိး ယသူၣ်ကိၢ်သးဂီၤ ယဘၣ်ဟ့ၣ်က့ၤပှၤစ့လီၤ, ဒ့ကမၣ်အိၣ်ဘၣ်ယၤတမုာ်ဘၣ်ဒ်န့ၣ်နီၤ. အဃိသတးန့ၣ် အဝဲအံၤန့ၣ် ဘၣ်ဃးဝဲဒၣ်လၢတၢ်ဟံးလိာ်ဝဲဒၣ်အကျိၣ်စ့, ဒီးနမ့ၢ်ဃ့က့ၤဝဲဒၣ်ပှၤစ့န့ၣ်နီၤ နဘၣ်ပာ်သူၣ်ပာ်သးစ့ၢ်ကီးနီၤ. အဒိပှၤတဂၤန့ၣ် နဟ့ၣ်လိာ်အီၤစ့ဝံၤလံနီၤ, ပာ်ကဲစၢ်အတဟ့ၣ်က့ၤနၤစ့ဘၣ်, အတဟ့ၣ်က့ၤနၤစ့ဘၣ် ဒီးနအဲၣ်ဒိးဃ့, နမ့ၢ်အဲၣ်ဒိးဃ့န့ၣ် ကွၢ်တၢ်ဆၢကတီၢ်တၢ်အိၣ်သးနီၤ. တၢတမံၤန့ၣ် တဘၣ်ဃ့အီၤလၢပှၤမဲာ်ညါဒီဒူၣ်တဂ့ၤနီၤ. ဖိခွါ please အဝဲမၤလီၤပံာ်ယမ့ၣ်အူအီၤဒီး အဝဲန့ၣ် နမ့ၢ်ကဃ့က့ၤဝဲဒၣ်စ့န့ၣ်နီၤ, တဘၣ်ဃ့ဝဲဒၣ်လၢပှၤမဲာ်ညါဒီဒူၣ်တဂ့ၤနီၤ. ကွၢ်လၢပှၤအိၣ်ဒီဒူၣ်ဒီထၢန့ၣ် တဘၣ်ဃ့တဂ့ၤနီၤ. နကဘၣ်ဃ့ဝဲဒၣ်လၢ အမ့ၢ်အိၣ်ဝဲဒၣ်တဂၤနီၤ, စံးတၢ်န့ၣ် တဘၣ်ဃးဝဲဒၣ်ပှၤဂၤဘၣ်မ့ၢ်ဧါ, တဘၣ်ဃးပှၤဂၤဘၣ်, ဘၣ်ဃးဒၣ်နသုခံဂၤလီၤ. အဃိသတးန့ၣ် နမ့ၢ်ကဃ့အီၤစ့န့ၣ် မၤလီၤတံၢ်ဝဲဒၣ်လၢတဘၣ်မ့ၢ်ဝဲဒၣ်လၢပှၤအိၣ်ဒီဒူၣ်ဒီထၢတဂ့ၤ, မၤလီၤတံၢ်လၢနသုအိၣ်ဒၣ်ခံဂၤလီၤ. ဒီးနမ့ၢ်ဃ့က့ၤစ့န့ၣ် တဲဒၣ်နဘၣ် polite နီၤ, ကစၢ်ဧၢ တၢ်ခါဒ်လီၤတံၢ်လံနီၤ, နလဲၤဃ့ပှၤစ့န့ၣ် နဘၣ်ဆီၣ်လီၤက့ၤညါနသးန့ၣ်နီၤ, နတဆီၣ်လီၤဘၣ်နသးဘၣ်ဒ်န့ၣ်နီၤ, လၢပှၤကဒိလီၤနခိၣ်သၣ်ဃံစၢ်မ့ၢ်နီၤ. အဃိသတးန့ၣ် နမ့ၢ်လဲၤဃ့က့ၤစ့န့ၣ် အဲၣ်ဒိးစံးန့ၣ် ကတိၤတၢ်ယံာ်ယံာ်က့က့, တလိၣ်လၢကိးဃါပှၤတဂၤန့ၣ်ဒီး တလိၣ်တဲအီၤလၢ နဟံးစ့ဖးယံာ်လံ နတဟ့ၣ်က့ၤဘၣ်မနုၤမတၤဒ်န့ၣ်လၢၤဘၣ်နီၤ. အဒိပှၤတဂၤန့ၣ် မ့ၢ်ဟံးလိာ်နစ့ဒီးမ့ၢ်တဟ့ၣ်က့ၤဘၣ်န့ၣ် ကွၢ်ဝဲဒၣ်ဖဲလၢအအိၣ်တဂၤဆၢကတီၢ်မ့ၢ်ဂ့ၤနီၤ, မ့တမ့ၢ်ဘၣ်ဒီး ဖဲလၢနသုတဲသကိးဒၣ်ဝဲန့ၣ် ထဲခံဂၤသ့အဆၢကတီၢ်မ့ၢ်ဂ့ၤဒီးတဲအီၤနီၤ. Okay, မုၢ်နံၤမုၢ်သီဝဲအံၤန့ၣ် နဟံးလိာ်ဝဲဒၣ်ယစ့ယဲၢ်ပီၣ်, ဒီးနတဲလၢနကဟ့ၣ်က့ၤယၤနီၤ. အဃိသတးန့ၣ် တၢ်ဆၢကတီၢ်ဘၣ်လံ, ယလိၣ်ဘၣ်က့ၤစ့ဝဲအံၤ, နဝံသးစူၤဟ့ၣ်က့ၤယၤယစ့တခါအံၤနီၤ. နတဲအီၤလၢနတၢ်ယံာ်တၢ်စ့လီၤ. ဒီးအဝဲတဝဲန့ၣ် နမ့ၢ်တဲလၢတၢ်ယံာ်တၢ်စ့န့ၣ် အဝဲတဝဲန့ၣ် တမ့ၢ်လၢအဝဲန့ၣ် ကဃုတၢ်အ့ၣ်လိာ်မတၤသ့ၣ်သ့ဘၣ်နီၤ. ဃုတၢ်အ့ၣ်လိာ်သ့ၣ်သ့ဘၣ်, မ့မ့ၢ်ပှၤလၢအအိၣ်ဒီးတၢ်သ့ၣ်ညါနၢ်ပၢၢ်မ့ၢ်နီၤ. ဘၣ်ဆၣ်ဒီး တၢ်လၢတၢ်ဟ့ၣ်လိာ်စ့တခါန့ၣ်နီၤ, တၢ်ဟံးလိာ်စ့ တၢ်ဟ့ၣ်လိာ်စ့တခါန့ၣ်နီၤ, ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးအါမးနီၤ. ဒီးအဂၤတမံၤန့ၣ်နီၤ, အဂၤတမံၤန့ၣ် တၢ်ဒ်န့ၣ်နီၤ ဟဲလံ ယဘၣ်ပာ်ဂ့ၤညါသူၣ်သးနီၤ မိၣ်သးဒိသံလံ. ဒီး နမ့ၢ်ဟ့ၣ်လိာ်ဝဲဒၣ်ပှၤစ့န့ၣ်နီၤ, ပှၤတဂၤလၢအဟံးလိာ်နစ့တဘျီ မ့ၢ်တဟ့ၣ်က့ၤနၤန့ၣ် မ့ၢ်ထးဃ့န့ၣ် လ့ၤတက့ၤတဘၣ်ဟ့ၣ်ဘၣ်နီၤ, လ့ၤတက့ၤတဘၣ်ဟ့ၣ်လၢၤဘၣ်နီၤ. အဝဲန့ၣ် ပှၤဃ့လိာ်နစ့တဘျီလံ ပှၤတဟ့ၣ်က့ၤနၤဘၣ် နမ့ၢ်ထးဟ့ၣ်အီၤန့ၣ်န့ၣ် နကဲမတၤလဲၣ်, နၤနကဲပှၤအီပီလီၤနီၤ. အဃိသတးန့ၣ် တဲအီၤ နဘၣ်ဟ့ၣ်က့ၤဆိယၤစ့လၢဟ့ၣ်ပာ်နၤခါ, နမ့ၢ်တဟ့ၣ်က့ၤတၢ်ဝဲန့ၣ်ဘၣ်အီၤဒ်န့ၣ် ယဟ့ၣ်လိာ်နၤစ့အသီတသ့စ့ၢ်ကီးဘၣ်, ယကစၢ်လိာ်သူဂီၤအိၣ်ဒံးဝဲဒၣ်နီၤ, နကဘၣ်တဲဝဲဒၣ်အဝဲသ့ၣ်ဒ်န့ၣ်နီၤ. ဒီးအဂၤတမံၤန့ၣ် အဂၤတမံၤန့ၣ် ပှၤတနီၤနီၤန့ၣ်နီၤ, ပှၤတနီၤနီၤန့ၣ်အီၤဒ်န့ၣ် အဘၣ်ဟ့ၣ်နၤစ့ဒီဒူၣ် နာ်က့အတဟ့ၣ်ဘၣ် ထးဃ့ထးဃ့ဒ်န့ၣ်အိၣ်နီၤ. ဒီးနမ့ၢ်သ့ၣ်ညါလံလၢနီၤ, နမ့ၢ်သ့ၣ်ညါလံလၢနသကိးတဂၤန့ၣ် Like, please, mommy, work, okay, go sleep. အဝဲန့ၣ် နမ့ၢ်သ့ၣ်ညါလံလၢ အဝဲန့ၣ် ပှၤတဂၤန့ၣ် တဟ့ၣ်က့ၤနၤစ့လၢၤဘၣ်န့ၣ် နဘၣ်မၤဒ်လဲၣ်. လၢခံန့ၣ် တူၢ်ဆူၣ်ကွံာ်နသးအီၤနီၤ, တူၢ်ဆူၣ်ကွံာ်နသးစံးဒၣ်န့ၣ် ပှၤတဂၤန့ၣ် ထုးထီၣ်ကွံာ်လၢန circle ပူၤ နတၢ်အိၣ်မူပူၤလီၤနီၤ. နစ့မ့ၢ် show တပီၢ်ခံပီၢ်ဒီး show တဝဲ, okay ပှၤတဂၤအံၤန့ၣ် လ့ၤတက့ၤလၢခံန့ၣ် တလိၣ်မၤဃုာ်ဘၣ်, တလိၣ်ဟ့ၣ်လိာ်အစ့ဘၣ်, တလိၣ်မၤဃုာ်ဘၣ်, တလိၣ်ပာ်အီၤလၢသကိးလၢၤဘၣ် တဲအီၤ, ယပှ့ၤကွံာ်နၤလံမ့ၢ်နီၤ. အဲၣ်ဒိးစံးတၢ်န့ၣ်နီၤ, ယဟ့ၣ်ကွံာ်နၤအဘူးအလဲလၢ နကဟးထီၣ်လၢယတၢ်အိၣ်မူပူၤ. ဘၣ်မနုၤဃိလဲၣ် ပှၤတနီၤနီၤဘှံးဘှးမးနီၤ, ဟ့ၣ်လိာ်နစ့ဘီန့ၣ်န့ၣ် အၢၣ်လီၤ ကဟ့ၣ်က့ၤလီၤ ကဟ့ၣ်က့ၤလီၤ တဲသ့မးနီၤ. ဘၣ်ဆၣ်ဒီးမုၢ်နံၤမုၢ်သီဘၣ်တဟ့ၣ်ဘၣ်, သူဃာ်ဒီးအဆီတနံၤ တဲကဒါ အိၣ်လၢခဲမုၢ်ဆ့ၣ်မး ခဲတဆ့ၣ်မး ခဲတနွံမး ခဲတလါမးနီၤ. အဝဲန့ၣ် ဟ့ၣ်နၤ promise သ့ၣ်တဖၣ်လၢ အအိၣ်ဒီးအဝဲန့ၣ် တၢ်ကီလီခီလီလီၤနီၤ, အၢၣ်လီၤတၢ်ကလီကလီလီၤ ပှၤဒ်န့ၣ်သ့ၣ်တဖၣ်, ပှၤဒ်န့ၣ်သ့ၣ်တဖၣ်န့ၣ် ကမၤလၢာ်ဂီၤနတၢ်ဆၢကတီၢ် ကမၤလၢာ်ဂီၤနစ့နီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် မ့ၢ်ကဲဒၣ်နသကိးဒ်လဲၣ်ဒ်လဲၣ်ဒၣ်လဲာ်န့ၣ် တဲအီၤ sorry လီၤနီၤ. လၢခံန့ၣ် တလိၣ်ဃ့လိာ်ယၤစ့ဘၣ်. စ့လၢယဟ့ၣ်ပာ်တ့ၢ်နၤတဖၣ်န့ၣ် နမ့ၢ်တအဲၣ်ဒိးဟ့ၣ်က့ၤယၤန့ၣ် တလိၣ်ဘၣ်နာ်က့, တလိၣ်မၤဆိယၤလၢၤဘၣ်, တလိၣ်ဟဲဃ့လိာ်ယၤစ့လၢၤဘၣ်နီၤ. တဲအီၤပျဲးပျဲးကန့ၣ်လီၤနီၤ. ဘၣ်မနုၤဃိလဲၣ်, အဝဲန့ၣ် ပှၤတနီၤနီၤန့ၣ် နကဘၣ် cut ကွံာ်အီၤလၢနတၢ်အိၣ်မူပူၤလီၤမ့ၢ်နီၤ, နကဘၣ်ပတုာ်ကွံာ်အီၤလီၤမ့ၢ်နီၤ. ဒီး okay နီၤ, အဃိသတးန့ၣ် နဘၣ်ဃးဝဲဒၣ်တမံၤလၢကီၢ်အမဲရကၤအီၤဒ်န့ၣ် တၢ်ဟံးလိာ်စ့န့ၣ် အါစုအါဘျီန့ၣ် ပှၤဟံးလိာ်စ့လၢနီၢ်တဂၤဒ်န့ၣ် အိၣ်အသိးတဘျီတခီၣ်န့ၣ် ပှၤမၢနက sign လီၤဝဲဒၣ် co-sign နီၤ, co-sign အိၣ်စ့ၢ်ကီးနီၤ. တုၤလဲၣ် co-sign ဘူးန့ၣ်ပှၤအိၣ်ဧါ, လၢပှၤပှ့ၤဝဲဒၣ်သိလ့ၣ်မ့ၢ်ဂ့ၤ, ပှၤပှ့ၤဝဲဒၣ်တၢ်ဖိတၢ်လံၤတမံၤမံၤမ့ၢ်ဂ့ၤဒီး ဒ်သိးပှၤနီၤနီၤန့ၣ် အ credit တဂ့ၤဘၣ်မ့ၢ်ဂ့ၤ, အတၢ်ဟဲနုာ်တအိၣ်ဘၣ်မ့ၢ်ဂ့ၤဒီး စ့တအိၣ်ဘၣ်မ့ၢ်ဂ့ၤဒီး မၢန co-sign ကၠီၤန့ၣ်နီၤ. ဒီးယကတဲသုနီၤ, တဘၣ် co-sign န့ၢ်ပှၤတဂ့ၤနီၤ. မ့ၢ်ကဲနဒီပုၢ်ဝဲၢ်ဒၣ်လဲာ်န့ၣ် တဘၣ် co-sign န့ၢ်ပှၤတဂ့ၤ. ဘၣ်မနုၤဃိလဲၣ်နီၤ, နမ့ၢ်သ့ၣ်ညါလၢပှၤတဂၤန့ၣ် တမ့ၢ်ပှၤမုၣ်ပှၤနီၢ်ဘၣ်န့ၣ် လ့ၤတက့ၤ co-sign တဂ့ၤ. ဘၣ်မနုၤဃိလဲၣ်, ကဟးဂီၤက့ၤဝဲဒၣ်လၢနကစၢ် credit လီၤ. ကဟးဂီၤက့ၤလၢနကစၢ် credit လီၤ. အဒိပှၤတဂၤန့ၣ်နီၤ အပှ့ၤဝဲဒၣ်သိလ့ၣ်တခိၣ် ဘျီဒ်န့ၣ် အ credit တဂ့ၤဘၣ်, အလဲၤမၢဝဲဒၣ်အသကိးလဲၤ co-sign န့ၢ်အီၤ, ဒီးအသကိးလဲၤ co-sign ဝဲဒၣ်, ဒီးအဝဲဟးနီၣ်ဝဲဒၣ်သိလ့ၣ်တခိၣ်န့ၣ် ဒီးဘၣ်တဲဒီးဟးဂူာ်ဟးဂီၤ, ဒီးဘၣ်ဟ့ၣ်က့ၤဝဲဒၣ်အပှ့ၤနီၤ. ဘၣ်ဟ့ၣ်က့ၤဝဲအပှ့ၤ, သိလ့ၣ်တခိၣ်န့ၣ်တအိၣ်လၢၤဘၣ်, နာ်က့ဘၣ်ဟ့ၣ်ဝဲဒၣ်တလါလါ, တဟ့ၣ်ဝဲဘၣ်, လီၤဘၣ်က့ၤမတၤလဲၣ်, လီၤဘၣ်ဝဲဒၣ်လၢပှၤ co-sign ဂၤန့ၣ်, ဒီးပှၤ co-sign န့ၣ် ဟ့ၣ်တန့ၢ်ဘၣ်, ဟ့ၣ်တန့ၢ်ဘၣ်န့ၣ်မၤဒ်လဲၣ်, အ credit ဟးဂီၤစ့ၢ်ကီးလီၤနီၤ. ဒီးအဂၤတမံၤန့ၣ် ဘၣ်ဃးလၢဟံၣ်နီၤ, တဘျီခီန့ၣ် ပှၤငါ apartment ပှၤမၢလၢနလဲၤ co-sign န့ၢ်အီၤ, နလဲၤ co-sign ဝံၤနီၤ, ပှၤပာ်လီၤဝဲဒၣ် rent န့ၣ် 6 လါနီၤ, နဘၣ်ငါဝဲဒၣ် apartment ဝဲန့ၣ် 6 လါ, 6 လါမ့ၢ်တပှဲၤဘၣ်န့ၣ် နဟးထီၣ်မ့ၢ်ဂ့ၤ နမၤဟးဂီၤတၢ်မ့ၢ်ဂ့ၤန့ၣ်သ့ဘၣ်, စံးတၢ်န့ၣ် နဟးထီၣ်တသ့ဘၣ်နီၤ. ဒီး 6 လါတပှဲၤဘၣ် ပှၤတဂၤန့ၣ်နီၤ, ဟးပျီလၢဝ့ၢ်ဧါ ဟးထီၣ်လၢတၢ်လီၢ်တၢ်ကျဲဧါနီၤ, မ့ၢ်ဝံၤန့ၣ် တဟ့ၣ်လၢဟံၣ်လၢဃီလဲဘၣ်, လီၤတီၢ်ဂ့ၤမတၤလဲၣ်, လီၤတီၢ်ဂ့ၤလၢနခိၣ်ဒီးနကဘၣ်ဟ့ၣ်က့ၤဝဲဒၣ်နီၤ, နမ့ၢ်တဟ့ၣ်ဘၣ်ဒ်န့ၣ် န credit ဟးဂီၤဝဲဒၣ်, အဝဲအံၤန့ၣ်နီၤ, အဝဲန့ၣ်တၢ်ဟ့ၣ်လိာ်စ့တခါဒီးတၢ် co-sign တခါန့ၣ် လၢကီၢ် co-sign တခါန့ၣ်နီၤ, လၢကီၢ်အမဲရကၤဝဲန့ၣ် ပဘၣ်ပလီၢ်ဝဲဒၣ်သးဒိၣ်မးန့ၣ်လီၤနီၤ. အဃိသတးန့ၣ် ပကျိၣ်ပစ့မ့ၢ်န့ၣ် တဘၣ်ဟ့ၣ်လိာ်ကြီသကိးတဂ့ၤ, ဘၣ်မနုၤဃိလဲၣ်နီၤ, တၢ်လၢအမဲရကၤဝဲအံၤန့ၣ် နကစၢ်အစ့န့ၣ် အရ့ဒိၣ်ဝဲဒၣ်နီၤ, နမ့ၢ်လဲၤဃ့လိာ်ပှၤစ့န့ၣ် ပှၤဃ့နၤလၢအအ့ၣ်လဲၤလဲၤလီၤ. အဃိသတးန့ၣ်နီၤ တဘၣ်ဟ့ၣ်လိာ်ကြီပှၤစ့တဂ့ၤ, မ့ၢ်သ့န့ၣ် လ့ၤတက့ၤဟ့ၣ်လိာ်ပှၤစ့တဂ့ၤနီၤ, နကစၢ်စ့န့ၣ် နကစၢ်ပာ်ဝဲဒၣ်နီၤ, ဘၣ်မနုၤဃိလဲၣ် နမ့ၢ်လိာ်ဘၣ်စ့ နလဲၤဟံးလၢဘၣ် တၢခံသၢတန့ၢ်ဘၣ်, နဘၣ်ဟ့ၣ်ဝဲဒၣ်ဒီးစ့အ့ၣ်သ့ၣ်တဖၣ်ဒိၣ်ဝဲဒၣ်, ဒိၣ်ဝဲဒၣ်ဒိၣ်မးအဃိသတးန့ၣ်နီၤ, ပလီၢ်သးတမံၤဝဲန့ၣ်နီၤ, မ့ၢ်ဝံၤန့ၣ် အိၣ်ဝဲဒၣ်ဒီးတၢ်ဆါတၢ်ပှ့ၤကဒီးနီၤ, ပှၤကညီကျါန့ၣ် တၢ်ဆါတၢ်ပှ့ၤနီၤ, ပှၤတနီၤန့ၣ်နီၤ မၤလီၤတၢ်ဖိတၢ်လံၤညါနီၤ, မၤလီၤမၤလီၤ ပှၤဆှၢန့ၢ်အီၤတုၤမ့ၢ်ဂ့ၤဝံၤန့ၣ် မၤဒ်လဲၣ် တဟ့ၣ်လၢပှၤဘိၣ်လဲဘၣ် ဘျီကွံာ်ပှၤဒ်န့ၣ်သ့ၣ်အိၣ်နီၤ, အဃိသတးန့ၣ် သုမ့ၢ်မၤလီၤတၢ်ဖိတၢ်လံၤန့ၣ် သုဘၣ်သ့ၣ်ညါသုဘၣ်ဟ့ၣ်အပှ့ၤနီၤ, ဟ့ၣ်မ့ၢ်တန့ၢ် ဟ့ၣ်မ့ၢ်တကဲန့ၣ် မၤလီၤတဂ့ၤ, ပှၤအိၣ်ဝဲဒၣ်တနီၤနီၤန့ၣ် အတကဲပဝးတဂ့ၤဘၣ်နီၤ, ပှၤတနီၤနီၤန့ၣ် တမ့ၢ်လၢအစ့တအိၣ်ဘၣ်နီၤ, အတခဲဒၣ်ဘၣ်, တၢ်ကဘၣ်ဒိပှၤဒ်လဲၣ်န့ၣ် အဝဲသ့ၣ်တခဲဝဲဘၣ်နီၤ, မၤလီၤတၢ်ဖိတၢ်လံၤပှ့ၤတၢ်လီၤ တၢ်လီတၢ်မနုၤမတၤမ့ၢ်ဝံၤန့ၣ် မ့ၢ်ဘၣ်လိၣ်ဆှၢန့ၢ်ပှၤစဲန့ၣ် ဘျီကွံာ်ပှၤညီ ပှၤကိး phone တဖီၣ်လၢၤဘၣ် လူၤဃုတဘၣ်လၢၤဘၣ်, အိၣ်ကဲထီၣ်ဝဲဒၣ်အါမးလၢပှၤကညီဖိအကျါနီၤ, အဃိသတးန့ၣ် သုမ့ၢ်ပှ့ၤတၢ်စ့ၢ်ကီးန့ၣ်နီၤ, အဝဲန့ၣ် တဘၣ်မၤဝဲဒၣ်ပှၤဒ်န့ၣ်တဂ့ၤ, ဘၣ်မနုၤဃိတၢ်လၢနဆါတၢ်န့ၣ်တညီဘၣ်, န order တၢ်ဖိတၢ်လံၤလၢယိၤကီၢ် နဘၣ်ဟ့ၣ် post လၢသ့ၣ်မတၤသ့ၣ်န့ၣ် ဒိၣ်ဝဲဒၣ်ဒိၣ်မး, ထဲလီၤလၢနပှ့ၤတၢ်လၢယိၤကီၢ်လၢပှၤစုပူၤန့ၣ် ပှၤဆးန့ၢ်နၤလၢအမံၤအပာ်စၢၤလံနီၤ, အဃိသတးန့ၣ် နဟဲက့ၤဆါက့ၤတၢ်န့ၣ် နအီၣ်ဘၣ်တစဲးလီၤ, အဃိန့ၣ်နီၤ ပလီၢ်သးလၢပှၤဒ်န့ၣ်သ့ၣ်တဖၣ် တကးဒံးဘၣ်န့ၣ် ပှၤလၢအဒိသူၣ်ဒိသးတသ့သ့ၣ်တဖၣ်န့ၣ်နီၤ သုကဒိသူၣ်ဒိသးစ့ၢ်ကီး ဘၣ်မနုၤဃိလဲၣ်နီၤ သုတမၤအၢမၤနးလိာ်သးဒ်န့ၣ်တဂ့ၤနီၤ, အဝဲန့ၣ်မ့ၢ်ဝဲဒၣ်ယတၢ်ဟ့ၣ်ကူၣ်ဟ့ၣ်ဖးဘၣ်ဃးလၢနီၤ ကျိၣ်စ့နီၤ. How do we get a passport with green card နီၤ, green card you don't get passport နီၤ, နမ့ၢ်အိၣ်ဒီး green card န့ၣ် နမၤဝဲဒၣ် passport တန့ၢ်ဘၣ်, နကဘၣ်မၤန့ၢ်ဝဲဒၣ်န citizenship, အန့ၣ်မးန့ၣ် နတီၤထီၣ်ဝဲဒၣ် green card န apply ဝဲဒၣ် passport ကန့ၢ်နီၤ. မူတီတီ doesn't stop talk about you သရၣ်မုၣ်နီၤ, talk ဒၣ်ဝဲနီၤ, မ်အက talk ဒၣ်ဝဲတက့ၢ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် တၢ်အ့ၣ်အါထွံၣ်အီၤတလၢာ်ဘၣ်နီၤ. အဃိသတးန့ၣ် ကွၢ်လၢအကတဲန့ၣ်တဲဒၣ်ဝဲနီၤ, ယတခဲဘၣ်, ဒီးပှၤဟဲတဲတရီတပါယၤနီၤ, တဲယၤလၢ ယအဲၣ်ဘၢယဝၤ ယက့ၤမံဒီးပှၤလၢယိၤကီၢ်ဒ်ဒ်ဘၣ်နီၤ, တဲစ့ၢ်ကီးဒၣ်ဝဲနီၤ, ဘၣ်မနုၤဃိလဲၣ်နီၤ. ယက့ၤန့ၣ် ယဟါန့ၣ် ပှၤဟးပိာ်ယခံဒီယံာ်လီၤနီၤ, ယတလဲၤမံခူသူၣ်ခူလ့ၤလၢတၢ်လီၢ်နီပူၤနီတီၤဘၣ်. အဃိသတးန့ၣ် ပှၤလၢမိၣ်သးတဲန့ၣ်တဲဒၣ်ဝဲနီၤ, ပကဲပှၤကညီတဂၤန့ၣ် တၢ်လၢပကြၢးတဲတကြၢးတဲန့ၣ် ပသ့ၣ်ညါနီၤ, ပှၤဂ့ၢ်ပှၤကျိၤသ့ၣ် ပှၤဟဲတဲဝဲဒီဒူၣ်နီၤ, ပတကြၢးတဲဘၣ်န့ၣ် ပသ့ၣ်ညါ, မ့ၢ်တၢ်လၢအဘၣ်ဒၣ်ကယဲၢ်န့ၣ် ယတတဲပှၤဂ့ၢ်ပှၤကျိၤဘၣ်. အဃိသတးန့ၣ် ပှၤလၢမိၣ်သးတဲယဂ့ၢ်န့ၣ် welcome နီၤ, တဲစ့ၢ်ကီးနီၤ, တဲမုၢ်မုၢ်အဲၣ်ဂ့ၤတထံၣ်နီၤ. You guys are welcome နီၤ. I wonder if I can travel back to Thailand with my green card and if they would like to accept or deny. I rather serve my ကညီ instead, easy or hard is my destiny. နက့ၤလၢယိၤကီၢ်လၢ green card န့ၣ်လီၤနီၤ, နဘၣ်တီထီၣ်ဆိဝဲဒၣ် travel document 3 လါထဲန့ၣ်နီၤ, travel document, နက့ၤလၢ travel document သ့, အဃိန့ၣ် နအိၣ်ဒီး green card န့ၣ် နဟးထီၣ်က့ၤလီၤသ့လီၤ. Okay, နဟးထီၣ်က့ၤလီၤသ့လီၤ. ပာ်ကွံာ်လၢတၢ်မၤဘူၣ်မၤတီၤန့ၣ် သရၣ်မုၣ်နီၤ, မ့ၢ်နီၤ, တဘျီခီပှၤတဟ့ၣ်က့ၤနၤစ့လၢၤဘၣ်, ပာ်လၢတၢ်မၤဘူၣ်လီၤနီၤ, နမ့ၢ်တပာ်လၢတၢ်မၤန့ၣ် သူၣ်ကိၢ်လူၤသးကိၢ်လူၤမၤတပ့ၢ်ဘၣ်နီၤ. Listen, very true. This is true နီၤ. Sheila too, some people need to listen to this နီၤ. ယထံၣ်ဘၣ်ဒီဒူၣ်နီၤ, ယထံၣ်ဘၣ်ဒီဒူၣ်နီၤ, ပှၤဟံးလိၣ်ပှၤစ့နီၤ, မ့ၢ်ဝံၤန့ၣ်တဟ့ၣ်က့ၤဘၣ်နီၤ, ဟံးလိၣ်သးလီပှၤစ့ခါဒ်အံၤ ဝံသးစူၤလီၤနီၤ, ယကဟ့ၣ်က့ၤနၤလီၤနီၤ, မ့ၢ်ဘၣ်ဟ့ၣ်က့ၤပှၤစ့အီၤဒ်န့ၣ် ဖဲလဲၣ်နံၤလဲၣ် ဖဲလဲၣ်ဘျီလဲၣ် ဟံးလိၣ်စ့တနီၣ်ဘၣ်န့ၣ်, အိၣ်တနီၤနီၤ, ခဲအံၤန့ၣ် နထံၣ်အါကတၢၢ်မးယဲ block ကွံာ်န phone နီၣ်ဂံၢ်နီၤ, block ကွံာ်န phone နီၣ်ဂံၢ် block ကွံာ်န Facebook နီၤ, နကိးတဟူလၢၤဘၣ်နီၤ. Do we pay credit card back with interest and compound? I don't know how they do this. It's weird and confuse me both နီၤ. နဟ့ၣ်ဝဲဒၣ် credit card န့ၣ် compound က့နီၤ, interest က့နီၤ, interest compound နီၤ. တၢ်လၢအဝဲန့ၣ် interest compound စံးတၢ်န့ၣ်နီၤ, အကဲ အဒိ ယလဲၤ apply ဝဲဒၣ် credit card တဘ့ၣ်လီၤနီၤ, credit card တဘ့ၣ်ဒီး ယဟးပှ့ၤအီၣ်ဒၣ်န့ၣ် ယဘၣ်ဟ့ၣ်ဝဲဒၣ်ဒီးအအ့ၣ်မ့ၢ်ဧါနီၤ, တၢ်အအ့ၣ်ဆၢန့ၣ် ယမ့ၢ်တဟ့ၣ်ဘၣ်န့ၣ် တၢ်အအ့ၣ်ဆၢန့ၣ် ကအါထီၣ်ကဒီးနီၤ, စံးတၢ်န့ၣ် အအ့ၣ်ဆၢန့ၣ် compound ကအါထီၣ်အဃိသတးန့ၣ် နဘၣ်ဟ့ၣ်က့ၤ ဖးအါညါမ့ၢ်နီၤ. Hello, hey, Mumu ဒဲး ဆၢလီၤ. Is any ကညီဖိ in Canada, USA, Japan, and other country planning to go back to ကညီကီၢ်နီၤ? ပှၤက့ၤဒီဒူၣ်လံနီၤ. You are special, beautiful tonight, my beautiful Nana. Thank you. တၢ်ဘျုးလီၤနီၤ. My dad buy one car, but price is not done yet. My parents, I pay 300 month and the total cost was 20,000. Oh my God. Oh, one car ဟီ, တမ့ၢ် one car ဘၣ်နီၤ. When will this payment will done and when will our car insurance be done? နကဘၣ်ဆဲးကွၢ်မ့ၢ်နီၤ, ဖဲလၢနလဲၤပှ့ၤခါန့ၣ် ကါခံကလးန့ၣ် အဝဲတဲနၤနဘၣ်လီၤပှဲၤနံၣ်လဲၣ်မ့ၢ်ဧါ, ယဆိကမိၣ်လၢနတဲလၢခးမုၢ်ကလၢကါတခိၣ်န့ၣ်ဧါ, ခံကလးန့ၣ် အတဲနၤလၢနဘၣ်လီၤပှဲၤနံၣ်လဲၣ်, နဘၣ်အဝဲန့ၣ်သံကွၢ်ဝဲသ့ၣ်, ဒီးနလီၤဝဲဒၣ်အိၣ်ပှဲၤလါလံလဲၣ်, ညီနုၢ်န့ၣ် အဝဲတဲနၤလၢအလါမ့ၢ် ဒ်သိး 18 months, 24 months ဒ်န့ၣ်သ့ၣ်မ့ၢ်, အဃိသတးန့ၣ် နလီၤအိၣ်ဝဲဒၣ်ပှဲၤလါလံလဲၣ်, ဒီးကိးလါဒဲးန့ၣ် ပှၤဟ့ၣ်နၤ statement မ့ၢ် နဆဲးကွၢ်ဝဲဒၣ်ဖဲန့ၣ်သ့လီၤ, နကါန့ၣ် အပှ့ၤအိၣ်တ့ၢ်ဒံးဝဲဒၣ်ဆံးအါဆံးအါမ့ၢ်နီၤ, နမ့ၢ်အဲၣ်ဒိးသ့ၣ်ညါဒီး နကွၢ်မ့ၢ် နဆိကမိၣ်နကွၢ်ဒ်နကနၢ်ပၢၢ်လီၤမ့ၢ်နီၤ, နမ့ၢ်တနၢ်ပၢၢ်ဘၣ်ဖုဒီး နလဲၤသံကွၢ်လၢကါ company လၢနပှ့ၤကါလီၤသ့ၣ်သ့လီၤ. ယဆိကမိၣ်အါတက့ၢ်နဘၣ်ကိးလၢ bank နီၤ, ဘၣ်မနုၤဃိလဲၣ် ကါ company န့ၣ် အဝဲတဝဲန့ၣ် ဟံးလိာ်ဝဲဒၣ်စ့လၢ bank မ့ၢ်နီၤ, စံးတၢ်န့ၣ် နပှ့ၤကါန့ၣ် ဘၣ်ဟ့ၣ်လီၤအဝဲသ့ၣ်စ့ခဲလၢာ်တဘျီဃီလံ, အဝဲသ့ၣ်တမ့ၢ်လၢအဆါန့ၢ်နၤကါလၢအကွ့ဘၣ်, အကဲဝဲဒၣ်လၢနၤနဟံးလိာ်စ့လၢ bank ဒ်န့ၣ်အီၤ, တၢ်လၢပပှ့ၤကါန့ၣ်. Can you show us how to get passport နီၤ, တၢ်ခဲအံၤတဲမုၢ်ကဝံၤလံနီၤ. Hello, Andaman Funny Video Channel. Hi, ဒ့ဖိ Richard အိၣ်ဆူၣ်အိၣ်ချ့. I don't know why Karen men these days say such a thing to other with ပှၤကညီခဲအံၤတဲကြီလီၤ. Same here, sis. So stupid people. I'm stopped to give borrow people money. I hate to see that. I know နီၤ. ဟ့ၣ်လိပှၤစ့ဝံၤဘၣ် လဲၤဘါကညးက့ၤပှၤဂၤ ပှၤတူၢ်တပှဲၤနီတစဲးဘၣ်နီၤ. I saw many homeless in USA. I getting scared နီၤ. Homeless အိၣ်ဒီဒူၣ်လီၤ အမဲရကၤပူၤန့ၣ်. မူတီတီ versus မူမူအ့ who win နီၤ. ယတပြၢဒီးမူတီတီဘၣ်နီၤ, ယတပြၢဘၣ်နီၤ. အကတဲယဂ့ၢ်န့ၣ် တဲဒၣ်ဝဲ, ယကပျဲတဲအီၤ တဲကဲတဲဒၣ်ဝဲနၢ်ဟူဧါနီၤ. တၢ်လၢနပြၢတၢ်န့ၣ် ဘၣ်မ့ၢ်ဝဲဒၣ် match နီၤ, စံးတၢ်န့ၣ် level ဘၣ်ဒ်သိးမးနီၤ. ပှၤဆိၣ်တၢ်ထုတၢ်တဂၤဒီး ယၤအံၤတလဲၤဆိၣ်ပှၤနီတဂၤဘၣ်န့ၣ် နတဲလၢပြၢလိာ်သးတသ့ဘၣ်နီၤ. It is better not to use credit card. If so, tell me, I won't use it နီၤ. အဝဲန့ၣ် credit card န့ၣ် နသူအီၤန့ၣ် နမ့ၢ်သူလၢ ပှ့ၤအီၣ်တၢ်တစဲးတမှဲၤလီၤတူာ်ကွံာ်တဘျီတဘျီန့ၣ် နတဘၣ်ဟ့ၣ်အအ့ၣ်ထဲန့ၣ်ဘၣ်နီၤ. နသူမ့ၢ်သ့န့ၣ်ဂ့ၤလီၤ. ဘၣ်ဆၣ်ဒီး ပှၤတနီၤနီၤန့ၣ်နီၤ မ့ၢ်တသူ credit card န့ၣ်ဂ့ၤ. ဘၣ်မနုၤဃိလဲၣ်, သူ credit card ဒီးအပှ့ၤတၢ်နီၤ ဒီး တမ့ၢ်နစ့အိၣ် နဟးပှ့ၤတၢ်လၢပှၤစ့ ဒီးနဘၣ်လီၤက့ၤဝဲဒၣ်အ့ၣ်မးနီၤ. ခဲန့ၣ် 20,000 plus interest and compound, I think pay never end. Look at this. Buy car and pay back 300 month, and they are secretly adding interest and compound this will endless payment နီၤ. နလဲၤသံကွၢ်လီၤတံၢ်ဝဲသ့ၣ်သ့လီၤမးနီၤ. ယဖိခွါလဲၤတီန့ၢ် ခိၣ်သးခံလီၤဂာ်အံၤလၢမတၤဒ်လဲၣ်သ့ၣ်ညါဘၣ်နီၤ. Any example suggestion on contract on money lending နီၤ. Contract န့ၣ် နကစၢ်ကွဲးသ့လီၤနီၤ. စံးတၢ်န့ၣ် ပှၤမ့ၢ်ဃ့လိာ်နၤစ့တဂၤဂၤန့ၣ် နကွဲး contract ဒီးအီၤသ့လီၤ. ဒီးနကွဲး နကိးဝဲဒၣ်နသကိးလၢသဲသ့ၣ်အိၣ်လီၤ. ဒီးအဝဲမ့ၢ်တဟဲက့ၤ ဟ့ၣ်က့ၤနၤစ့န့ၣ် နလဲၤထီၣ်လၢခီၣ်သ့လီၤမး. အဃိသတးန့ၣ် contract န့ၣ် နကစၢ်ကွဲး contract သ့လီၤ. ဒ်သိးယတဲမုၢ်ကၢန့ၣ် မုၢ်နံၤမုၢ်သီ ပှၤတဂၤလၢအဝဲန့ၣ် အဟံးလိာ်ဝဲဒၣ်စ့ စ့ဆံးအါလဲၣ်, အအၢၣ်လီၤနၤလၢအကဟ့ၣ်က့ၤနၤဒ်လဲၣ်, တလါတလါကဟ့ၣ်နၤဆံးအါလဲၣ်, မ့ၢ်ဝံၤန့ၣ် ကဟ့ၣ်လၢာ်ကွံာ်နၤလၢအနံၤသီဖဲလဲၣ်, date န့ၣ် ကဘၣ်အိၣ်ခဲလၢာ်ခဲဆ့တၢ်သ့ၣ်တဖၣ်န့ၣ်မးနီၤ. တဒါ Like, I mean, what do I include there so that it will look reliable နီၤ? What you include there နီၤ, မုၢ်နံၤမုၢ်သီ, ဒီးအဝဲန့ၣ် borrower name နီၤ, lender နၤနကကဲဝဲဒၣ်ပှၤဟ့ၣ်လိာ်တၢ်နီၤ, နမံၤကဘၣ်ပာ်က့ၤ, ဒီး borrower န့ၣ် ကဘၣ်မ့ၢ်ဝဲဒၣ်ပှၤတဂၤလၢအကဟံးလိာ်နစ့, အမံၤကဘၣ်ပာ်က့ၤ, မ့ၢ်ဝံၤန့ၣ် ဟံးလိာ်နစ့လၢမနုၤအဂီၢ်လဲၣ်နီၤ. အဒိကတဲဒၣ်လၢ ယကါဟးဂီၤ ယဘၣ်ဘှီစ့တအိၣ်ဘၣ် ယကဟံးလိာ်ဆိနစ့ဧါ, ကွဲးလီၤတၢ်ဂ့ၢ်တၢ်ကျိၤဝဲန့ၣ်, မ့ၢ်ဝံၤန့ၣ် အဝဲအၢၣ်လီၤနၤလၢကဟ့ၣ်က့ၤနၤလၢအမုၢ်နံၤမုၢ်သီဖဲလဲၣ်နီၤ. ဒ်သိး okay ခဲကတလါအပူၤ လါ January ထီၣ်အသီ 30 န့ၣ် ယကဟ့ၣ်က့ၤနၤစ့ဝဲန့ၣ်လၢအလၢာ်ဧါ. မ့တမ့ၢ်ဘၣ်န့ၣ် အကအၢၣ်လီၤနၤလၢအကဟ့ၣ်က့ၤနၤ, okay ယဟံးလိာ်နစ့တမၢဝဲအံၤန့ၣ် တလါန့ၣ် ယကဟ့ၣ်က့ၤနၤတပီၤတပီၤ, တုၤလၢနံၣ်ကတၢၢ် လါ December န့ၣ် ယဟ့ၣ်က့ၤလၢအလၢာ်ဧါနီၤ. တၢ်အၢၣ်လီၤဝဲန့ၣ် ကဘၣ်အိၣ်ဃုာ်ဝဲဒၣ်, ဒီးပှၤတဂၤန့ၣ် မၤနီၣ်မၤဃါအမံၤအသၣ်နီၤ, first name last name မူနီၣ်အမဲရကၤဝဲအံၤနီၤ, ဒီးအ address သ့ၣ် အ phone နီၣ်ဂံၢ်သ့ၣ်န့ၣ် ကွဲးလီၤဖဲန့ၣ် ခဲလၢာ်ခဲဆ့. မ့ၢ်သ့န့ၣ် social နီၣ်ဂံၢ်ဒီးကွဲးလီၤဃုာ်, တမံၤမံၤဒီး အဝဲမ့ၢ် block နၤလၢ Facebook သ့ၣ် မ့ၢ် block နၤလၢမနုၤမတၤသ့ၣ်န့ၣ် နဃုက့ၤအီၤညီ, နလိာ်ကွီၢ်အီၤမနုၤမတၤ, မ့မ့ၢ်စ့လၢအနီၣ်အအါန့ၣ် နလိာ်ကွီၢ်မးနီၤ. မ့မ့ၢ်လီၤလၢ 10 20 တပီၢ်ကန့ၣ်သ့ၣ်န့ၣ် ဘၣ်သ့ၣ်သ့ၣ်တမၤၡိးသးဘၣ်. နာ်က့မ့မ့ၢ်လၢတမၢခံမၢသ့ၣ်ဒ်န့ၣ် နလိာ်ကွီၢ်သ့မးနီၤ. ပှၤလဲၤထီၣ်ကွီၢ်နထံၣ်လီၤနီၤ လၢအမဲရကၤဝဲအံၤနီၤ, ပှၤဘၣ်ဟ့ၣ်လိာ်သးစ့လွံၢ်ပီၢ်ယဲၢ်ပီၢ်သ့ၣ် ပှၤလဲၤထီၣ်ခီၣ်လဲၤလူလီၤနီၤ. Hi, say I want go back to Thailand. How I apply visa? I have green card. နဘၣ်တီဆိဝဲဒၣ် travel document နီၤ. နတီထီၣ်ဝဲဒၣ် travel document. ယဆိကမိၣ်နဘၣ်က့ၤလၢ travel document မးနီၤ. But Karen people won't do contract. They can just say, "I give you tomorrow," like the best promise. That is why we need contract နီၤ. အဃိသတးန့ၣ် ပကဲပှၤကညီန့ၣ် ဘၣ်ကၠီဖဲလဲၣ် ဘၣ်ကၠီဘၣ်. အဝဲန့ၣ် တၢ်လၢပှၤကညီန့ၣ် မၤညီအီၣ်ညီလီၤမ့ၢ်ဧါ, တဲ ယဟ့ၣ်နၤခဲမုၢ်ဆ့ၣ်လီၤ တလိၣ်မၤဘၣ်နီၤ, ၡိးခီလီၤ, ကနၣ်တဂ့ၤနီၤ. ပှၤမ့ၢ်ဟ့ၣ်လိာ်နစ့ဒီမၢန့ၣ် ကွဲးလီၤ, နကွဲးလီၤမ့ၢ်တကဲဘၣ်န့ၣ် တဘၣ်ဟ့ၣ်စ့တဂ့ၤနီၤ, မ့ၢ်ဧါ. ဘၣ်မနုၤဃိလဲၣ် တၢ်ဂၤဘ့ၣ်လီၤ နမ့ၢ်တမၤကၢ်န့ၣ်ဘၣ်န့ၣ် ဒ်သိးနတဲလီၤ ယဟ့ၣ်နၤခဲမုၢ်ဆ့ၣ် ယဟ့ၣ်နၤခဲတဆ့ ယဟ့ၣ်နၤခဲကတနွံအီၤန့ၣ် လီၤမးနီၤ. ခဲမုၢ်ဆ့ၣ် tomorrow never come နီၤ, အကဲဝဲဒၣ်ကၢ်န့ၣ်သ့နီၤ. ဘၣ်ကၠီ, က့ၤကူၣ်ထီၣ်ဖျါခံအသီ. လၢနဆံၣ်ဆါလီၤလၢနဖျီၣ်ခံကတၢၢ်ပူၤဒီး No, how many months does people need to wait to apply for a passport after they get citizenship if they want to travel? အဝဲန့ၣ် ဘၣ်ယၤ နန့ၢ် citizen ဝံၤနလံာ်ခါန့ၣ် မ့ၢ်ဟဲလီၤလဲၤတီထီၣ်န့ၣ်လီၤ. အဝဲန certificate ခါန့ၣ်ယါ မ့ၢ်န့ၢ်န့ၣ် လဲၤတီထီၣ်န့ၣ်တဘျီဃီလီၤ. တလိၣ်နဘၣ်အိၣ်ခိးဘၣ် နလဲၤတီန့ၣ်လီၤ. Snow တအိၣ်ပသ့ဘၣ်တၢ်ခံး. Okay, okay, mommy, go help you, okay? Wait for a few months. နဘၣ်အိၣ်ခိးဒံးဧါနီၤ, ဘၣ်ယၤယလဲၤတီတဘျီဃီလီၤယၤ. Okay နီၤ, မ့ၢ်ကန့ၣ် နအိၣ်ခိးတလါခံလါသ့ၣ်ဂ့ၤလီၤ. တၢ်ဘျုးဖးဒိၣ်နီၤ, ဟ့ၣ်ခီဟ့ၣ်နီၤဝဲဒၣ် video ဝဲအံၤ share, thumbs up, ကွဲးလီၤ comment နီၤ. ယကလဲၤဒုးကူၣ်ဆိယဖိဖျီၣ်ခံမ့ၢ်ဘၣ် ယကဟဲက့ၤ live နီၤ, တၢ်ကစီၣ်အရ့ဒိၣ်အိၣ်ဝဲဒၣ်န့ၣ်.